ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ. တနံၤညါအံၤန့ၣ် ပကတဲဘၣ်ဃးဝဲဒၣ် BTS အဂ့ၢ်နီၤ, ခီဖျိလၢပှၤ request ဝဲဒၣ်အိၣ်ဝဲဒၣ်နီၤ, တဂၤခံဂၤစှၤစှၤဖိလီၤ. ဘၣ်ဆၣ်ဒီး ယဆိကမိၣ်ဝဲဒၣ် BTS အဂ့ၢ်န့ၣ်နီၤ, မ့ၢ်တၢ်လၢအလီၤထူန့ၣ်သးတခါမ့ၢ်နီၤ, အါတက့ၢ်န့ၣ် ပှၤသးစၢ်သ့ၣ်တဖၣ်နီၤ, အဝဲသ့ၣ်သ့ၣ်ညါ BTS မုၢ်နီၢ်လီၤ. ဘၣ်ဆၣ်ဒီးပှၤလၢအသးနံၣ်ဘၣ်သ့ၣ်သ့ၣ်လၢယဖှဲးသ့ၣ်နီၤ, 30 စုအဖီခိၣ်သ့ၣ်န့ၣ် ပတခဲထဲန့ၣ်ဘၣ်. ဘၣ်မနုၤဃိလဲၣ်နီၤ, ပကတဲတၢ်လဲၣ် ဘၣ်သ့ၣ်သ့ၣ် ပတဒိကနၣ်တၢ်သးဝံၣ်သ့ၣ်ထဲန့ၣ်ဘၣ်နီၤ. နာ်က့သ့ၣ် BTS န့ၣ် ယကဲ တမ့ၢ်ဝဲဒၣ်လၢယကဲဝဲဒၣ် fans ဒ်သိးလၢ သးစၢ်သ့ၣ်ထဲန့ၣ်အပတီၢ်ဘၣ်. နာ်က့ ယဒိကနၣ်တၢ်သးဝံၣ်သ့ၣ်နီၤ, ဒီးယကွၢ်ဝဲဒၣ်အဝဲသ့ၣ်တၢ်ဟူးတၢ်ဂဲၤသ့ၣ်ဒီး အဝဲန့ၣ် တမံၤန့ၣ်နီၤ အဝဲသ့ၣ်ကဲဝဲဒၣ်ဒ်သိး Asia နီၤ, Asia ထံကီၢ် ထံဖိကီၢ်ဖိတဝဲ လၢအတၢ်သူၣ်ဝံၣ်သးဆၢန့ၣ် လုၢ်ဘၢဝဲဒၣ် ကိးမုၢ်နံၤန့ၣ် ဒီးနမ့ၢ်ကွၢ်ဝဲဒၣ်န့ၣ်နီၤ ဘၣ်ဃးဝဲဒၣ်လၢတၢ်ဂီၤမူတပၤန့ၣ် ကိးမုၢ်နံၤန့ၣ်ဒိၣ်စိ, နမ့ၢ်ကွၢ်လၢတၢ်သူၣ်ဝံၣ်သးဆၢနာ်က့သ့ၣ် ကိးမုၢ်နံၤန့ၣ်ဒိၣ်စိနီၤ. ဒ်သိးပဝဲပှၤ Asia ဖိတၢ်သူၣ်ဝံၣ်သးဆၢသ့ၣ်န့ၣ်နီၤ global နီၤ လၢဟီၣ်ခိၣ်ဒီဘ့ၣ်အပတီၢ်န့ၣ်နီၤ ထဲန့ၣ်တအိၣ်ဘၣ်. ဘၣ်ဆၣ်ဒီး BTS ဒၣ်ဝဲန့ၣ် နမ့ၢ်ဘၣ်တဲန့ၣ်နီၤ မ့ၢ်ဝဲဒၣ်ပှၤဆိကတၢၢ်တဖုလၢ ယၤဖိန့ၣ်အသီဝဲအံၤန့ၣ်နီၤ အဝဲသ့ၣ် လုၢ်ဘၢဝဲဒၣ်နီၤ အတၢ်သူၣ်ဝံၣ်သးဆၢသ့ၣ်တဖၣ်အံၤန့ၣ် လုၢ်ဘၢဝဲဒၣ် ဟီၣ်ခိၣ်ဒီဘ့ၣ်န့ၣ်န့ၣ်နီၤ လၢ Africa န့ၣ် ပှၤဒိကနၣ်ဝဲဒၣ် BTS အိၣ်နီၤ လၢအဝဲန့ၣ် ကလၤဝါကီၢ်နာ်က့ fans အိၣ်ဒီဒူၣ်နီၤ ဒီးလၢ မ့မ့ၢ်လၢကီၢ်မိၣ်ပှၢ် Asia ဒ်တလိၣ်တဲလၢၤဘၣ်နီၤ. အဃိသတးန့ၣ်နီၤ အဝဲန့ၣ် BTS အ fan သ့ၣ်တဖၣ်အိၣ်လၢတၢ်လီၢ်ကိးပူၤနီၤ ဒီး BTS န့ၣ်နီၤ မ့ၢ်ဝဲဒၣ် မတၤသ့ၣ်တဖၣ်လဲၣ်နီၤ အဝဲအံၤန့ၣ်နီၤ မ့ၢ်ဝဲဒၣ် BTS အကရၢနီၤ BTS အ group နီၤ အကဲဒၣ် boy band နီၤ စံးတၢ်န့ၣ် ပိာ်ခွါနီၤ ပိာ်ခွါသးစၢ်နီၤ သးဝံၣ်တၢ်ကရၢမ့ၢ်နီၤ သးဝံၣ်တၢ်ကရၢဒီးအဝဲသ့ၣ်တဖၣ်န့ၣ်နီၤ နမ့ၢ်ကွၢ်လၢအနီၢ်ခိဒီးဒိတၢ်ဃံလၤနီၤ ဒီးလၢအတၢ်သးဝံၣ်သ့ၣ်တဖၣ်စ့ၢ်ကီးအဖျၢၣ်န့ၣ်နီၤ လဲၤနုာ်ဝဲဒၣ်လၢပှၤသးစၢ်သ့ၣ်အသးကံၢ်ပူၤနီၤ ဒီးတလၢ်လီၤဝဲဒၣ် fans သ့ၣ်တဖၣ်နီၤ စံးတၢ်န့ၣ်နီၤ ပှၤလၢအတၢ်အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်လီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်ခဲအံၤန့ၣ် ပကတဲဝဲဒၣ်နီၤ BTS ဝဲအံၤအဂ့ၢ်အကျိၤတစဲးဖိန့ၣ်လီၤနီၤ. ဒီး BTS ဝဲအံၤန့ၣ်နီၤ မ့ၢ်ဝဲဒၣ် seven member musical act နီၤ လၢ South Korea နီၤ အဝဲ BTS ဝဲအံၤန့ၣ် အ member ဝဲဒၣ်ခဲလၢာ်ခဲဆ့န့ၣ် နွံဂၤတဝဲ, ဒီးအဝဲသ့ၣ်မ့ၢ်ဝဲဒၣ် musical act စံးတၢ်န့ၣ် အသးဝံၣ်တၢ် ဒီးအဂဲၤကလံၣ်စ့ၢ်နီၤ သးဝံၣ်ဒီးဂဲၤကလံၣ်စ့ၢ်န့ၣ် အါတက့ၢ်န့ၣ် pop song နီၤ မုၢ်မဆါတနံၤ တၢ်သူၣ်ဝံၣ်သးဆၢလၢ ပှၤသးစၢ်သ့ၣ်တဖၣ်တၢ်ဝဲန့ၣ်မ့ၢ်ဒၣ်ဒ်န့ၣ်နီၤ. ဒီး group ဝဲအံၤန့ၣ် ဘၣ်တၢ်ဒုးအိၣ်ထီၣ်ဝဲဒၣ်လၢ management လၢအမ့ၢ်ဝဲဒၣ် Big Hit Music တဝဲ လၢအမ့ၢ်ဝဲဒၣ် HYBE Corporation နီၤ လၢ South Korea Entertainment Company တဝဲနီၤ လၢဘၣ်တၢ်ထံၣ်န့ၢ်ဝဲဒၣ်အီၤလၢပှၤကွဲးတၢ်သးဝံၣ်လၢအမ့ၢ်ဒၣ် Banshee Yuk နီၤ. ဘျီဒ်န့ၣ်နီၤ BTS ဝဲအံၤန့ၣ် တချုးလၢအမံၤဒိၣ်ထီၣ်ဒံးဘၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ တၢ်ကီတၢ်ခဲအါမးနီၤ rejection သ့ၣ်တဖၣ်အိၣ်နီၤ ဒ်သိးပှၤ criticize နီၤ ပှၤဒုးဒွဲၣ်အဝဲသ့ၣ်အိၣ်စ့ၢ်ကီးလီၤ. ဒီးအတၢ်သးဝံၣ်သ့ၣ်န့ၣ် ပှၤဒုးဒွဲၣ်အိၣ်ဒီး တဘျီတခီၣ်န့ၣ် အဝဲသ့ၣ်လဲၤသးဝံၣ်တၢ်ဒၣ်လဲာ်န့ၣ်နီၤ ပှၤတ broadcast န့ၢ်အီၤဘၣ်အိၣ် တဘျီတခီၣ်န့ၣ်နီၤ အဝဲသ့ၣ်ကသးဝံၣ်တၢ်န့ၣ် လၢအဝဲန့ၣ် ပှၤဃ့ပာ်ဝဲဒၣ် ဟဲတချုးဘၣ်ကန့ၣ်နီၤ တၢ်တအိၣ်ဘၣ်န့ၣ် ပှၤသူအီၤကန့ၣ်နီၤ ဒ်န့ၣ်ဒၣ်လဲာ်အိၣ်တဝဲနီၤ. ဘၣ်ဆၣ်ဒီးန့ၣ်နီၤ ပှၤသးစၢ်တဂီၢ်အံၤန့ၣ်နီၤ အဝဲသ့ၣ်တဟ့ၣ်ဝဲဒၣ်အဃၣ်ဘၣ်နီၤ. မ့မ့ၢ်တခီန့ၣ် အဝဲသ့ၣ်ကျဲးစၢးဝဲဒၣ်နီၤ အဘၣ်ဟ့ၣ်ဝဲဒၣ်နီၤ အဘၣ်လီၤဃံၤဝဲဒၣ်တဘျုးဘျီ ဘၣ်ဆၣ်ဒီးအဝဲသ့ၣ်ဂဲၤဆၢထၢၣ်ဒီးကျဲးစၢးဝဲဒၣ်နီၤ. ဒီး BTS ဝဲအံၤန့ၣ်နီၤ Big Hit နီၤ အဝဲန့ၣ် အဝဲအ motto တဝဲမ့ၢ်ဝဲဒၣ် Music and Artists for Healing နီၤ တၢ်သးဝံၣ်သးဆၢ ဒီး artist နီၤ စံးတၢ်န့ၣ် တၢ် artist န့ၣ် ပကတဲလၢပှၤကညီကျိာ်ဒ်လဲၣ်နီၤ လၢမ့ၢ်ဝဲဒၣ်လၢတၢ်ယါဘျါတၢ်အဂီၢ်နီၤ. ဒီး BTS အ member သ့ၣ်တဖၣ်အံၤနီၤ အမံၤသ့ၣ်တဖၣ်အံၤဒ်နီၤ ဘၣ်သ့ၣ်သ့ၣ်န့ၣ် ယကိးဝဲဒၣ် တဘၣ်ညီမူမူနီၢ်နီၢ်ခဲလၢာ်ခဲဆ့ဘၣ်အဃိန့ၣ် ယအဲၣ်ဒိး share န့ၢ်ဝဲဒၣ်သု အဝဲသ့ၣ်အ page လၢပှၤကွဲးဝဲဒၣ် အဂ့ၢ်အကျိၤတစဲးဖိနီၤ ဒီးအမံၤအသၣ်သ့ၣ်တဖၣ်မ့ၢ်နီၤ. အဃိန့ၣ် ပကကွၢ်စးကွၢ်အဝဲသ့ၣ် ပှၤသးစၢ်နွံဂၤဝဲအံၤနီၤ အမံၤအသၣ်သ့ၣ်တဖၣ် profile နီၤ, ပကကွၢ်ဝဲဒၣ် profile တစဲးနီၤ, ဒီးပကစးထီၣ်ဝဲဒၣ်လၢအဝဲန့ၣ်အခီၣ်ထံးဖဲအံၤနီၤ, အံၤသုထံၣ်ဝဲဒၣ်အသိးလီၤနီၤ, မ့ၢ်ဝဲဒၣ် စီၤပၤဖိခွါနွံဂၤ သုကကိးဒ်လဲၣ်နီၤ, အဝဲန့ၣ်မ့ၢ်ဒၣ် BTS အဖွဲ့နီၤ, အကရၢ member ခဲလၢာ်ခဲဆ့န့ၣ်နီၤ, နွံဂၤဝဲအံၤန့ၣ်လီၤ. ဒီးပကကွၢ်ဝဲဒၣ်တဂၤတဂၤနီၤ, ဒီးအမံၤသ့ၣ်တဖၣ်ဒ်လဲၣ်နီၤ, ယဒိကနၣ်ဝဲဒၣ်အဝဲသ့ၣ်အတၢ်သးဝံၣ် ဒီးယကွၢ်ဝဲဒၣ်အဝဲသ့ၣ် အတၢ်ဂဲၤကလံၣ်သ့ၣ်ဒီးအတၢ်သးဝံၣ်သ့ၣ် ဘၣ်ဆၣ်ဒီးအမံၤဒီးအကစၢ်န့ၣ် ယသွဲတဘၣ်ဘၣ်, ခီဖျိလၢယတမ့ၢ်ဒၣ်သးစၢ်လၢပကတဲဒ်လဲၣ် အ follow ဝဲဒၣ်အဝဲသ့ၣ်ဒီးကဲဝဲဒၣ်အဝဲသ့ၣ်အ fan မးနီၤ, ဒီးအဂၤတမံၤန့ၣ် ဝဲပသးပှၢ်ဒီးကအံၤန့ၣ် ပတိၢ်တၢ်တန့ၢ်အါဘၣ်, ဘျီကီၢ်န့ၣ် ပတအဲၣ်ဒိးမၤထါခိၣ်နူာ်ဘၣ် အိၣ်စ့ၢ်ကီးမ့ၢ်ဧါနီၤ. Okay အဃိန့ၣ် ပကကွၢ်ဝဲဒၣ်နီၤ, အဆိကတၢၢ်တဂၤန့ၣ်နီၤ ကဲ အဝဲအံၤန့ၣ်နီၤ, အဝဲ BTS ဝဲအံၤန့ၣ်နီၤ, အဆိကတၢၢ်တဂၤနီၤ, လၢအံၤနီၤ, BTS member တဂၤအံၤန့ၣ် အဝဲ အ stage အမံၤနီၤ, စံးတၢ်န့ၣ် အဝဲအမံၤလၢပှၤသ့ၣ်ညါအီၤလၢစီၤပျဲခိၣ်ဖီခိၣ်န့ၣ် RM နီၤ, ပှၤကိးလၢအဖုၣ်မးနီၤ, မ့ၢ်ဧါနီၤ, RM, ဒီးဖဲအံၤန့ၣ် ပမ့ၢ်ကွၢ်ဝဲဒၣ်နီၤ, RM န့ၣ် formerly Rap Monster နီၤ, တၢ်လၢ RM န့ၣ် RM န့ၣ် အထီမ့ၢ်ဝဲဒၣ် Rap Monster နီၤ, အဃိသတးန့ၣ် ယဆိကမိၣ်အါတက့ၢ် အဝဲမ့ၢ်သးဝံၣ်တၢ်န့ၣ် ကမ့ၢ်ဝဲဒၣ်လၢအ rap အဃိဧါယဲနီၤ, အရူးတၢ်ထးကန့ၣ်မးနီၤ, အဃိန့ၣ် ပကိးလၢ Rap Monster, ဒီးအဝဲမံၤနီၢ်ကီၢ်န့ၣ် Kim Namjoon, ဒီးမ့မ့ၢ်ဝဲဒၣ်အိၣ်ဖျဲၣ်န့ၣ် September 12 သီ 1994, အဝဲမ့ၢ်ဝဲဒၣ် leader နီၤ, BTS ဝဲအံၤအ leader, အမ့ၢ်ဝဲဒၣ် main rapper နီၤ, ပှၤ rap တၢ် အဝဲန့ၣ်အခိၣ်သ့ၣ်တဂၤ, ဒီးအဝဲနီၣ်ထီန့ၣ်အိၣ်ဝဲဒၣ် 5 ပ့ၣ်ဒီး 11 လက်မနီၤ, အဃိသတးန့ၣ် ဒိၣ်ပိာ်ခွါဘၣ်ဒံးဘၣ်ဒ့မူနီၢ်န့ၣ် ပတဲသ့လီၤနီၤ, ဒီးအဝဲအပာ်ဝဲဒၣ် 167 ပီၣ်, မ့မ့ၢ်ဒၣ်လၢအ gram န့ၣ် 76 gram နီၤ, kilogram မးနီၤ, ဘျီဒ်န့ၣ် အဝဲမ့ၢ်ဝဲဒၣ်ကလံၤထံးခိရံယါဖိတဂၤလီၤနီၤ, ဒီးမ့မ့ၢ်ဝဲဒၣ်လၢအ stage အမံၤနီၤ, လၢ stage ဖီခိၣ်, stage ဖီခိၣ်အမံၤအီၤဒ်န့ၣ် ပှၤသ့ၣ်ညါအီၤအါတက့ၢ်အဖုၣ်လၢအမ့ၢ်ဝဲဒၣ် RM န့ၣ်လီၤနီၤ, အဝဲန့ၣ်တဂၤ, ကဲခံဂၤတဂၤန့ၣ်နီၤ, အဂ့ၢ်သ့ၣ်တဖၣ်လၢအဂၤအိၣ်ဒီဒူၣ်လီၤနီၤ, ဘၣ်ဆၣ်ဒီးပကကွၢ်ဆိလၢအမံၤအသၣ်ဒီး ပကတဲတၢ်ဂ့ၢ်လၢအဂၤလီၤ, ဘၣ်မနုၤဃိလဲၣ် ပမ့ၢ်တဲတဂၤတဂၤဒီး ယကနၣ်တၢ်တနၤညါအံၤ ပတဲတလၢာ်ဘၣ်နီၤ. Okay ခံဂၤတဂၤန့ၣ် Jin နီၤ, JIN နီၤ, Jin ဒီးအဝဲ stage အမံၤန့ၣ် Jin, အဝဲအမံၤလၢအအိၣ်ဖျဲၣ်အမံၤတဝဲန့ၣ်နီၤ မ့ၢ်ဒၣ် Kim Seok, ဒီးအဝဲသးဝံၣ်ဝဲဒၣ် ကနၣ်စးနီၤ, အဝဲ position န့ၣ်နီၤ sub vocalist နီၤ, ဒီးအဝဲအိၣ်ဖျဲၣ်ဝဲဒၣ်လၢ December 4 သီ 1992 နီၤ, အနီၣ်ထီဝဲဒၣ် 5 ပ့ၤအလက်မ 10, အိၣ်ဝဲဒၣ် 134 ပီၣ်နီၤ, အဝဲအံၤန့ၣ်မ့ၢ်ဝဲဒၣ် Jin နီၤ, okay, ဒိးတၢ်ဂ့ၤမးနီၤ, ကဲသၢဂၤတဂၤ သၢဂၤတဂၤန့ၣ် Suga နီၤ, အဝဲအံၤန့ၣ် Suga ယကွၢ်န့ၣ် အလီၤဂာ်လၢ Japanese တစဲးဖိအီၤဒီးနီၤ, အဝဲန့ၣ် တၢ်လၢ Korea ဒီး Japanese န့ၣ် လီၤဂာ်လိာ်သးစဲးစဲးအံၤမးနီၤ, ယဆိကမိၣ်န့ၣ်နီၤ, အဃိန့ၣ် app တခါအံၤ okay, Suga နီၤ, အဝဲ stage အမံၤန့ၣ် Suga, မ့မ့ၢ်လၢအမံၤနီၢ်ကီၢ်န့ၣ် Min Yoongi နီၤ, အဝဲမ့ၢ်ဒၣ် lead rapper စ့ၢ်ကီး, အိၣ်ဖျဲၣ်ဒၣ်လၢလါမၤရှး 9 သီ 1993, အထီဝဲဒၣ် 5 ပ့ၤ 8 လက်မဒီးအဝဲန့ၣ် ဘျဲၣ်တစဲးနီၤ, ဒီးအဝဲအိၣ်ဝဲဒၣ် 138 ပီၣ်နီၤ, 63 ကံလိမးနီၤ, okay, ကဲအဝဲအံၤန့ၣ်မ့ၢ်ဒၣ်သၢဂၤတဂၤနီၤ Suga. ကဲပကကွၢ်ဒၣ်လွံၢ်ဂၤတဂၤနီၤ, လွံၢ်ဂၤတဂၤန့ၣ် အဝဲန့ၣ် J-Hope နီၤ, အဝဲအံၤန့ၣ်မ့ၢ်ဒၣ် J-Hope နီၤ. ကဲမ့မ့ၢ် J-Hope န့ၣ် အဝဲ stage နီၤ, J-Hope န့ၣ်ကဲဒၣ် stage name နီၤ, အါတက့ၢ်ပှၤကိးကန့ၣ်, မ့မ့ၢ်လၢအကစၢ်အမံၤလၢပှဲၤန့ၣ် Jung Hoseok နီၤ, Jung Hoseok အိၣ်ဖျဲၣ်ဝဲဒၣ်လၢ February 18 သီ 1994, အဝဲကဲစ့ၢ်ကီးဒၣ် dancer, main dancer နီၤ, အဂဲၤကလံၣ်န့ၣ်အခိၣ်သ့ၣ်, ဒီးကဲစ့ၢ်ကီးဒၣ် sub rapper ဒီး sub vocalist နီၤ, အဝဲအနီၣ်ထီဝဲဒၣ် 5 ပ့ၤဒီး လက်မ 10 အိၣ်ဝဲဒၣ် 143 ပီၣ်နီၤ. ပှၤသ့ၣ်တဖၣ်န့ၣ် အရဲၣ်ဘၣ်လိာ်သးလီၤမ့ၢ်နီၤ, မ့ၢ်ဘၣ်တဲန့ၣ် ကဲ ဆူညါအဝဲန့ၣ် ယဲၢ်ဂၤတဂၤနီၤ, ယဲၢ်ဂၤတဂၤန့ၣ် Jimin နီၤ, အဝဲအံၤန့ၣ် Jimin နီၤ. ပှၤသ့ၣ်တဖၣ်အံၤဒီး ဒိၣ်တၢ်ဂ့ၤကိးဂၤဒဲးလီၤ, မ့ၢ်ဘၣ်ဃုထၢတဂၤဒီး ယကနၣ်ဃုထၢတဘၣ်ဘၣ်နီၤ. Jimin အဃိသတးန့ၣ် မ့မ့ၢ် Jimin န့ၣ် အဝဲအမံၤလၢပှဲၤန့ၣ် Park Jimin, အဝဲမ့ၢ်ဒၣ် dancer, main dancer ဒီး lead vocalist, အ အဝဲအိၣ်ဖျဲၣ်ဒၣ် October 13 သီ 1995, ဒီးအဝဲအထီဝဲဒၣ် 5 ပ့ၤဃိးလၢမါဘျဲၣ်နီၤ, အိၣ်ဝဲဒၣ် 129 ပီၣ်, ဒီး ကဲမ့ၢ်စ့ၢ်ကီး Korea ဖိစ့ၢ်ကီးလီၤနီၤ, အဝဲန့ၣ်ယဲၢ်ဂၤတဂၤ, ဒီးဃုဂၤတဂၤန့ၣ် V နီၤ, အါတက့ၢ်န့ၣ် ပှၤကိးလၢ V အဝဲန့ၣ်, V န့ၣ် အမံၤလၢပှဲၤန့ၣ် Kim Tae-young နီၤ, Kim Tae-young နီၤ, အဝဲမ့ၢ်ဒၣ် sub vocalist ဒီး visual, အဝဲအိၣ်ဖျဲၣ်ဒၣ်လၢ December အသီ 30 1995 နီၤ, သးနံၣ်စၢ်စၢ်ဖိလီၤနီၤ ပှၤဒ်အံၤနီၤ, ဒီးအထီဝဲဒၣ် 5 ပ့ၤလၢမါတဆံ, အိၣ်ဝဲဒၣ် 141 ပီၣ်, okay. ဒီးလၢကတၢၢ်တဂၤနီၤ Jungkook နီၤ, အန့ၣ်မ့ၢ်ဒၣ် Jungkook, Jungkook န့ၣ် အမံၤနီၢ်ကီၢ်န့ၣ်မ့ၢ်ဒၣ် Jeon Jungkook ဧါနီၤ, ဒီးအဝဲအိၣ်ဖျဲၣ်ဒၣ်လၢ September 1 သီ 1997 နီၤ, အဃိန့ၣ်လီၤဂာ်လၢအဝဲသးနံၣ်စၢ်ကတၢၢ်နီၤ, အိၣ်ဖျဲၣ်ဒၣ်လၢ 97 ဖဲန့ၣ်, ဒီးအဝဲထီဝဲဒၣ် 5 ပ့ၤလၢမါတဆံ အိၣ်ဝဲဒၣ် 156 ပီၣ်, okay နီၤ, အဝဲအံၤန့ၣ်နီၤ မ့ၢ်ဝဲဒၣ် BTS နီၤ, member နွံဂၤဝဲအံၤနီၤ, အမံၤအသၣ်ဖိတစဲးနီၤ, အမံၤသၣ်ဖိတစဲးဒီးအဝဲန့ၣ် အနီၣ်ထီအိၣ်ဖျဲၣ်နံၣ်လါနီၤ, ဒ်သိးပကသ့ၣ်ညါတစဲး, okay နီၤ, ဒီးပသ့ၣ်ညါအဝဲသ့ၣ်တစဲးဖိလံနီၤ, ပထံၣ်ဘၣ်ဒီးမဲာ်ဘျါနါဘျါထီၣ်စဲးဖိလံ, ဒီးခဲအံၤန့ၣ် ပကစးတဲအါထီၣ်ဝဲဒၣ်အဂ့ၢ်နီၤ, ဒီး ပှၤနွံဂၤဝဲန့ၣ်နီၤ အဝဲန့ၣ်မ့ၢ်ဒၣ် BTS အဖှဲနီၤ, ဒီးတဲဝဲဒၣ်နီၤ အဝဲ BTS တၢ်သးဝံၣ်လၢဟးထီၣ်ဝဲဒၣ်လၢလါ June 13 သီ 2013 ဖဲန့ၣ်နီၤ, အဝဲသ့ၣ်စးထီၣ်ဝဲဒၣ်ဒ်သိး hip hop based group နီၤ, ကဲဒၣ်သးစၢ်ပၢၤခါဆၢကတီၢ်တၢ်သးဝံၣ်ဒ်န့ၣ်နီၤ, ဒီးအါတက့ၢ်အတၢ်သးဝံၣ်န့ၣ်နီၤ မ့ၢ်ဒၣ်တၢ်သးဝံၣ်လၢအပာ်ဖျါထီၣ်ဝဲဒၣ်ဒ်သိး generational divide နီၤ, စံးတၢ်န့ၣ် သးစၢ်ဒီးသးပှၢ်ဝဲန့ၣ် တၢ်လီၤဖးနီၤ, တၢ်ဖီၣ်လိာ်သးစုတအိၣ်ဘၣ်နီၤ, တၢ်လီၤဖးဒ်န့ၣ် mental health နီၤ, ဘၣ်ဃးဝဲဒၣ်လၢ သးတၢ်တူၢ်ဘၣ်တၢ်ထူးတၢ်ဆါသ့ၣ်နီၤ, education နီၤ, တၢ်ကူၣ်ဘၣ်ကူၣ်သ့အဂ့ၢ် materialism နီၤ, ဘၣ်ဃးဝဲဒၣ်လၢ မုၢ်မဆါတနံၤညါအံၤန့ၣ်နီၤ ဟီၣ်ခိၣ်ဖိသ့ၣ်တဖၣ်န့ၣ် အါတက့ၢ်ကဲထီၣ်ဝဲဒၣ်ပှၤလၢအလူၤဝဲဒၣ်ဒ်သိးတၢ်ဖိတၢ်လံၤနီၤ, စံးတၢ်န့ၣ်နီၤ phone သ့ၣ်တဖၣ်မ့ၢ်ဧါ, phone တဖၣ်န့ၣ် ဟဲထီၣ်တနံၤတမျိုးတနံၤတမျိုးနီၤ, ပှ့ၤသီတဖျၢၣ်ဝံၤတဖျၢၣ်နီၤ, မ့ၢ်ဝံၤန့ၣ် မနုၤလဲၣ် ကါမ့ၢ်ဧါနီၤ, ကါန့ၣ်နီၤ ပှ့ၤပှ့ၤဒီးမ့ၢ်တမုာ်ဘၣ်နီၤ, ဟးဂီၤတဟးဂီၤတခဲဘၣ်နီၤ, မ့ၢ်ကျဲထဲဝံၤန့ၣ် လဲၤပှ့ၤကါသီလီၤနီၤ, ဟံၣ်ဖိဃီဖိနာ်က့ ဆ့ကူဆ့ကၤ ခီပံၤမနုၤမတၤ လီၤပှဲၤလီၤပူၤလီၤပာ်နီၤ, မုၢ်မဆါတနံၤညါအံၤန့ၣ် ပအိၣ်မူဝဲဒၣ်တၢ်န့ၣ် အါတက့ၢ်ပကဲဝဲဒၣ် materialism နီၤ, စံးတၢ်န့ၣ် material တၢ်ဖိတၢ်လံၤသ့ၣ်တဖၣ် တၢ်သးလီသ့ၣ်တဖၣ်န့ၣ် အိၣ်ဝဲဒၣ်အါမးနီၤ, အဃိန့ၣ် အဝဲသ့ၣ်အတၢ်သးဝံၣ်န့ၣ်နီၤ ပာ်ဖျါထီၣ်ဝဲဒၣ်တၢ်သ့ၣ်တဖၣ်အံၤနီၤ, ဒီး ဒ်န့ၣ်အသိးန့ၣ်နီၤ အဝဲသ့ၣ်အတၢ်သးဝံၣ်တဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢ စိၤဆၢကတီၢ်တၢ်လဲၤထီၣ်လဲၤထီလၢမုၢ်မဆါတနံၤညါအံၤလၢအဒုးအိၣ်ထီၣ်ဝဲဒၣ် တၢ်လၢအတမုာ်တလၤသ့ၣ်တဖၣ်နီၤ, ဒီးအဝဲတၢ်သးဝံၣ်တဝဲန့ၣ်နီၤ connect ဝဲဒၣ်နီၤ စံးတၢ်န့ၣ် ဆဲးဖျိတုၤဃီၤဝဲဒၣ်လၢဟီၣ်ခိၣ်ဒီဘ့ၣ်သးစၢ်သ့ၣ်တဖၣ်သူၣ်အသးပူၤ, ဒီးအဝဲသ့ၣ်တဖၣ်န့ၣ်နီၤ အမံၤတဝဲ BTS န့ၣ် လၢ Korea အကျိာ်န့ၣ်နီၤ နမ့ၢ် translate က့ၤဝဲဒၣ်လၢကလၤဝါကျိာ်န့ၣ် မ့ၢ်ဝဲဒၣ် Bulletproof Boy Scouts နီၤ, စံးတၢ်န့ၣ်နီၤ သးစၢ်ခွါကရၢလၢ ကျိချံဒၣ်လဲာ်န့ၣ် ပတဲတၢ်လဲၣ် လဲၤခီဃာ်တန့ၢ်ဘၣ်နီၤ, ကျိချံ မၤသံအီၤတန့ၢ်ဘၣ် ကန့ၣ်မ့ၢ်နီၤ bulletproof နီၤ, ဒီးအဝဲသ့ၣ်အတၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ်နီၤ ပာ်ဖျါထီၣ်ဝဲဒၣ်နီၤ တၢ်တူၢ်ဘၣ်နီၤ တၢ်ဘၣ်ဂံာ်ဂူာ်လၢသးစၢ်သ့ၣ်တဖၣ်အံၤ ဘၣ်ကွၢ်ဆၢၣ်မဲာ်ဝဲဒၣ်လၢ မုၢ်မဆါတနံၤညါအံၤနီၤ တၢ်လဲၤထီၣ်လဲၤထီသ့ၣ်တဖၣ်အံၤအပူၤနီၤ, အဃိန့ၣ်နီၤ အဝဲသ့ၣ်အ style နီၤ ဒီးအတၢ်သးဝံၣ်ဒီး အဝဲသ့ၣ်အတၢ်ဂဲၤကလံၣ်သ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်တၢ်လၢအထုးန့ၢ်ဝဲဒၣ်သးစၢ်လၢဟီၣ်ခိၣ်ဒီဘ့ၣ်အသးနီၤ, လၢတၢ်န့ၣ်အဃိန့ၣ်နီၤ BTS ဒၣ်ဝဲန့ၣ် သးစၢ်လၢဟီၣ်ခိၣ်ဒီဘ့ၣ်တဝဲန့ၣ် စံးဝဲဒၣ်အဝဲသ့ၣ်န့ၣ်လီၤ. ဒီး BTS ဒၣ်ဝဲန့ၣ်နီၤ စးထီၣ်ဝဲဒၣ်လၢ 2013 လၢ South Korea နီၤ ကလံၤထံး Korea ဘၣ်ဆၣ်ဒီးအမံၤဟူသၣ်ဖျါဝဲဒၣ်လၢဟီၣ်ခိၣ်ဒီဘ့ၣ်န့ၣ်အီၤဒ်န့ၣ်နီၤ လၢ 2018 ဖဲန့ၣ်မးနီၤ အမ့ၢ်ဝဲဒၣ် first non-English act နီၤ စံးတၢ်န့ၣ် ပှၤသးဝံၣ်တၢ်လၢအတမ့ၢ်ဒၣ်ကလၤဝါကျိာ်လၢအဆိကတၢၢ်တဝဲလၢအနုာ်လီၤဝဲဒၣ်လၢ top 200 Billboard နီၤ, Billboard န့ၣ်နီၤ ကဲဝဲဒၣ်ဒ်သိး တၢ်သးဝံၣ်အတၢ်မၤနီၣ်နီၤ, record တခါလၢဒ်သိး ပှၤလၢအသးဝံၣ်တၢ် သးဝံၣ်လၢအဖျိဆိကတၢၢ်အကျါနီၤ နုာ်လီၤဃုာ်ဝဲဒၣ်ဖဲန့ၣ်. အဃိန့ၣ်မ့ၢ်ဒၣ်ဆိကတၢၢ်တဘျီလၢပှၤသးဝံၣ်တၢ်လၢအမ့ၢ်ဒၣ် non English နီၤ, လၢတမ့ၢ်ဒၣ်ကလီၤဝါကျိာ်ဒွဲ နုာ်လီၤဝဲဒၣ်လၢ top 200 အကျါဒၣ်ဝဲ. ဒီးအဝဲသ့ၣ်န့ၣ်မၤန့ၢ်စ့ၢ်ကီးဒၣ် Billboard Music Award နီၤ, မၤန့ၢ်ဝဲဒၣ် American Music Award စ့ၢ်ကီးနီၤ, တၢ်လၤကပီၤသ့ၣ်တဖၣ်အံၤ ဒီးဒိးန့ၢ်ဘၣ်စ့ၢ်ကီးဒၣ် Grammy နီၤ, Grammy န့ၣ် အကဲဒၣ် အမဲရကၤ တၢ်သူၣ်ဝံၣ်သးဆၢ တၢ်ဟ့ၣ်လၤဟ့ၣ်ကပီၤဖးဒိၣ်တခါစ့ၢ်ကီးနီၤ. ဒီးလၢခိရံယါထံကီၢ်န့ၣ် အဝဲသ့ၣ်ဒိးန့ၢ်ဘၣ်စ့ၢ်ကီးဝဲဒၣ်နီၤ တၢ်လၤကပီၤ လၢအခါသ့ၣ်တဖၣ်န့ၣ် လၢအကယၤညါ, ဒီးစံးဝဲဒၣ်နီၤ အဝဲသ့ၣ်န့ၣ်ဝဲဒၣ်န့ၣ် အ record အဝဲနီၤ စံးတၢ်န့ၣ်နီၤ ထီၣ်ဘးဝဲဒၣ် တုၤလၢတဘျီခါ record လၢအမ့ၢ်ဒၣ် the Beatles ဒၣ်လဲာ်န့ၣ်နီၤ အဝဲသ့ၣ်အိၣ်ဒံးဝဲဒၣ်လၢအမဲာ်ညါဒ်နီၤ. ဒီးလၢကီၢ်မုၢ်နုာ် တၢ်သူၣ်ဝံၣ်သးဆၢအကျါန့ၣ်နီၤ အဝဲသ့ၣ်ထိၣ်ဖျီၣ်ဝဲဒၣ်ပၢၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်လၢအလီၤပာ်ကဖၢလၢသးဒ်အမ့ၢ်ဒၣ်မုၢ်ထီၣ် Asia နီၤ တၢ်သးဝံၣ်လၢအထူဖျိပၢၢ်ဝဲဒၣ်လၢကီၢ်မုၢ်နုာ် ဒီးလၢဟီၣ်ခိၣ်ဒီဘ့ၣ်စ့ၢ်ကီးန့ၣ်လီၤနီၤ. ဒီးလၢခိရံယါကီၢ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်နီၤ တၢ်မၤလၤကပီၤ 37 ခါနီၤ လၢအမ့ၢ်ဒၣ် Daesang နီၤ Grand Prize ဒၣ်ဝဲ, ဒီးလၢ 2019 ဖဲန့ၣ်နီၤ Melon Music Award စ့ၢ်ကီး အဝဲသ့ၣ်ဒိးန့ၢ်ဝဲဒၣ်, ဒီးလၢ 2019 Mnet Asian Music Award စ့ၢ်ကီး အဝဲသ့ၣ်ဒိးန့ၢ်ဝဲဒၣ်နီၤ. ဒီးအဝဲသ့ၣ်အတၢ်မၤနၢၤဝဲအံၤနီၤ စံးတၢ်န့ၣ် အမံၤဒိၣ်သၣ်ဒိၣ်ဝဲအံၤန့ၣ် တုၤဒၣ်လဲာ်လၢ အဝဲသ့ၣ်နုာ်လီၤပာ်ဃုာ်မၤသကိးဘၣ်တၢ်လၢ UNICEF စ့ၢ်ကီး ဘၣ်ဃးဝဲဒၣ်လၢ တၢ်မၤပတုာ်ဝဲဒၣ် တၢ်စုဆူၣ်ခီၣ်ကါလၢတၢ်မၤဒၣ်လၢဖိသၣ်ဖီခိၣ်နီၤ တၢ်ကပတုာ်အဂီၢ် campaign ဝဲန့ၣ် အဝဲသ့ၣ်ပာ်ဃုာ်စ့ၢ်ကီးဝဲဒၣ်နီၤ. ဒီးအဝဲသ့ၣ်မၤစၢၤစ့ၢ်ကီးဝဲဒၣ် ပှၤလၢအသူၣ်ဝံၣ်သးဆၢတၢ်လၢအမံၤတဟူသၣ်တဖျးထဲန့ၣ်သ့ၣ်တဖၣ် ဒ်သိးကကဲထီၣ်ဘၣ်ဝဲဒၣ်ပှၤမံၤဟူသၣ်ဖျါအဂီၢ် အဃိန့ၣ်နီၤ မ့ၢ်ဒၣ် BTS တၢ်မၤဂ့ၤသ့ၣ်တဖၣ်နီၤ. ဒ်န့ၣ်အသိးန့ၣ်နီၤ BTS တဝဲန့ၣ်နီၤ ပှၤ follow ဝဲဒၣ်အဝဲသ့ၣ်အိၣ်ဝဲဒၣ်လၢ millions နီၤ လၢအကကွဲၢ်ညါနီၤ. BTS တဝဲန့ၣ် အဝဲအ fan base နီၤ စံးတၢ်န့ၣ် ပှၤလၢအ follow အီၤသ့ၣ်တဖၣ် fans သ့ၣ်တဖၣ်န့ၣ် တၢ်ကိးဝဲဒၣ်လၢ army နီၤ. အဝဲန့ၣ်နီၤ နကထံၣ်နီၤ BTS army နီၤ နကထံၣ်ဘၣ်နီၤ. အဝဲန့ၣ်နီၤ မ့ၢ်ဝဲဒၣ်ပှၤသ့ၣ်တဖၣ်လၢအ support ဝဲဒၣ် BTS နီၤ. ဒီးနကွၢ်စၢ်ကွၢ်လၢအဝဲမၤဒၣ် concert နီၤ နကထံၣ်ဘၣ်ဝဲဒၣ်နီၤ ပှၤဟဲကွၢ်တၢ်သ့ၣ်တဖၣ်နီၤ ဂီၤမုၢ်ဂီၤပၤလီၤနီၤ လၢအဝဲသ့ၣ်မၤဒၣ် concert န့ၣ်နီၤ. အဝဲန့ၣ် ဒီးတကးဒံးဘၣ်န့ၣ်နီၤ တၢ်စံးဝဲဒၣ်လၢအဝဲန့ၣ် BTS army နီၤ လၢအမ့ၢ်ဝဲဒၣ် BTS အ fans သ့ၣ်တဖၣ်န့ၣ် အဝဲသ့ၣ်ကဲဒၣ်အါတက့ၢ်သးစၢ်သ့ၣ်တဖၣ်နီၤ လၢအဲၣ်ဒိးထီဒုးထီဒါဝဲဒၣ် social justice နီၤ ဒ်သိးကထီဒါဝဲဒၣ်တၢ်တတီတလိၤ ဒီးတၢ်လၢအဝဲန့ၣ်အတတီၤတုၤသိသ့ၣ်တဖၣ် လၢမုၢ်မဆါတနံၤညါအံၤ ဒီး BTS တဝဲန့ၣ် တၢ်စံးဝဲဒၣ်နီၤ အမ့ၢ်ဝဲဒၣ် တၢ်သးဝံၣ် ပှၤသးစၢ်ပိာ်ခွါသးဝံၣ်တၢ်ကရၢတဖု လၢအစိကဖီထီၣ်စ့ၢ်ကီးဝဲဒၣ် ခိရံယါ culture တကးဒံးဘၣ်န့ၣ် လၢအဝဲသ့ၣ်အဃိတဝဲစ့ၢ်ကီးန့ၣ်နီၤ ပကတဲဒ်လဲၣ် ပှၤအ့ရှၢထံကီၢ်နီၤ ပှၤသ့ၣ်ညါအါထီၣ်နီၤ ဒီးပှၤအ့ရှၢထံကီၢ်တဝဲန့ၣ်နီၤ နုာ်လီၤဘၣ်ဝဲဒၣ်လၢတၢ်သးဝံၣ်လၢအမံၤဟူသၣ်ဖျါလၢဟီၣ်ခိၣ်ဒီဘ့ၣ်အကျါ လၢအဝဲသ့ၣ်အတၢ်မၤနၢၤဝဲအဖီခိၣ်မ့ၢ်နီၤ. ဒီးခဲအံၤန့ၣ် ယကတဲဘၣ်ဃးဝဲဒၣ်လၢအဝဲန့ၣ် BTS Army အဂ့ၢ်တစဲးဖိနီၤ အကတဲအါထီၣ်ဝဲဒၣ် BTS အဂ့ၢ်အကျိၤနီၤ အခါ 10 နီၤ BTS အဂ့ၢ်အကျိၤအခါ 10 လၢအမ့ၢ်ဝဲဒၣ်တၢ်လၢအလီၤထံၣ်န့ၢ်သးမ့ၢ်နီၤ အဃိန့ၣ် ကဲ ကွၢ်ဖျါမုၢ်နီၤကဲ okay နီၤ ခဲအံၤန့ၣ် ကတဲဒၣ် BTS အဂ့ၢ်အကျိၤအခါ 10 လၢအမ့ၢ်ဒၣ်တၢ်လၢအလီၤထံၣ်န့ၢ်သးနီၤ mind blowing နီၤ ဒီး ကဲနီၤ တၢ်တခါတဝဲန့ၣ်နီၤ BTS န့ၣ်နီၤ အမ့ၢ်ဝဲဒၣ် artist နီၤ လၢခံဂၤကျါတဂၤနီၤ စံးတၢ်န့ၣ် ခံဂၤကျါတဂၤလၢအဆါဝဲဒၣ် copy နီၤ စံးတၢ်န့ၣ် တၢ်သးဝံၣ် copy တဝဲန့ၣ် လၢထီၣ်ဘးဝဲဒၣ်လၢ တဝၢ်နီၤ အကကွဲၢ်တဝၢ် စံးတၢ်န့ၣ် တကကွဲၢ်မ့ၢ်အယံာ်ကလီၢ်ထဲန့ၣ်ညါနီၤ အဃိသတးန့ၣ် လၢကီၢ်အမဲရကၤပူၤတဝဲန့ၣ် အဝဲသ့ၣ်ဆါဘၣ်ဝဲဒၣ် အတၢ်သးဝံၣ် copy ဒၣ်ဝဲအါကတၢၢ်နီၤ. ဒီးသၢတဂၤန့ၣ်မ့ၢ်ဒၣ် Taylor Swift, ဒီးခံဖုတဖုလၢပှၤဆါဝဲဒၣ်တၢ်သးဝံၣ် copy လၢပှၤပှ့ၤအါကတၢၢ်န့ၣ် မ့ၢ်ဝဲဒၣ် BTS နီၤ. အဝဲန့ၣ်သၢတခါနီၤ. အဝဲန့ၣ်လၢ 2020 တဝဲန့ၣ် အဝဲသ့ၣ်ဆါဘၣ်ဝဲဒၣ် အတၢ်သးဝံၣ် album နီၤ. အဝဲန့ၣ် record အဝဲန့ၣ် အဘ့ၣ်န့ၣ် ယဲၢ်ကလီၢ်ညါ လၢကီၢ်အမဲရကၤပူၤဖဲအံၤနီၤ. ဒီးခံခါတခါန့ၣ် BTS ဒၣ်ဝဲန့ၣ် ဒိးန့ၢ်ဘၣ်ဒၣ်တၢ်လၤကပီၤသ့ၣ်တဖၣ်သ့ၣ်နီၤ, ဒီဒူၣ်ညါလၢအကယၤညါနီၤ. တဲဒၣ်တၢ်လၤကပီၤလၢ ဘၣ်တၢ်ဟ့ၣ်ဝဲဒၣ်အခါ 692 ခါန့ၣ် BTS ဒိးန့ၢ်ဘၣ်ဝဲဒၣ် 483 ခါညါန့ၣ်လီၤနီၤ. တၢ်ဝဲန့ၣ်တမ့ၢ်ဒၣ်တၢ်စှၤဘၣ်နီၤ. ဝဲန့ၣ်ခံခါတခါ, ဒီးသၢခါတခါန့ၣ်နီၤ BTS ဒၣ်ဝဲန့ၣ်နီၤ အဝဲမ့ၢ်ဝဲဒၣ် ခိရံယါထံကီၢ်အတၢ်ထူးတၢ်တီၤဒၣ်ဝဲနီၤ, အမ့ၢ်ဝဲဒၣ် ခိရံယါထံကီၢ်အတၢ်လၤကပီၤဒၣ်ဝဲနီၤ. ဒီးဖဲဖဲအံၤန့ၣ် နကထံၣ်ဘၣ်ဝဲဒၣ် ခိရံယါအကီၢ်ခိၣ်ဒၣ်ဝဲ ဟ့ၣ်လီၤဝဲဒၣ် အဝဲသ့ၣ်တၢ်လၤကပီၤစ့ၢ်ကီး, ဘၣ်မနုၤဃိလၢ BTS န့ၣ် အမ့ၢ်ဝဲဒၣ် ခိရံယါထံကီၢ်တၢ်ထူးတၢ်တီၤလဲၣ်နီၤ. တဲဝဲဒၣ်နီၤ BTS ဒၣ်ဝဲန့ၣ်နီၤ လၢအဝဲသ့ၣ်အဃိန့ၣ်နီၤ ခိရံယါအစ့ဟဲနုာ်နီၤ အဝဲသ့ၣ်ဟဲစိာ်နုာ်ဝဲဒၣ်စ့လၢခိရံယါနီၤ မုၢ်ကျိၤဝဲၤကွာ်န့ၣ် အိၣ်ဝဲဒၣ် သၢကဘီဒီးခွံကွဲၢ်ကွဲၢ်ညါန့ၣ်လီၤနီၤ. 9.3 billion ညါ တၢ်ဝဲန့ၣ်တမ့ၢ်တၢ်စှၤဘၣ်နီၤ. အဃိန့ၣ်နီၤ လၢ research တခါနီၤ တၢ်ခိထံသ့ၣ်ညါတၢ်တခါပာ်ဖျါထီၣ်ဝဲဒၣ် တနံၣ်တနံၣ်န့ၣ် ပှၤလၢထံဂုၤကီၢ်ဂၤဟဲဟးဝဲဒၣ်လၢခိရံယါအကျါန့ၣ် ပှၤတနံၣ်တနံၣ်န့ၣ် ပှၤဟဲဟးအဂၤဃိးကလီၢ်ဒၣ်ဝဲန့ၣ် ဟဲဟးဝဲဒၣ်လၢကလံၤထံးခိရံယါန့ၣ် လၢ BTS အဃိန့ၣ်လီၤနီၤ. ဒီးတကးဒံးဘၣ်နီၤ လၢအဝဲသ့ၣ်နီၤ တၢ်ဟဲစိာ်နုာ်ဝဲဒၣ်လၢ ဒ်သိးအသူၣ်ဝံၣ်သးဆၢတၢ်ဒ်န့ၣ် စ့ဟဲနုာ်ကျိၣ်ဟဲနုာ်လၢခိရံယါထံကီၢ်အဂီၢ်န့ၣ် သၢဖီခွံကဘီနီၤ 9.3 billion, sorry, 3.9 billion တကးဒံးဘၣ်န့ၣ်နီၤ တဲဝဲဒၣ်လၢပှၤဟဲဟးလၢထံကီၢ်လၢအဝဲသ့ၣ်အဃိန့ၣ်နီၤ တနံၣ်တနံၣ်ဒၣ်ဝဲန့ၣ်နီၤ စ့ဟဲနုာ်လၢအဝဲသ့ၣ်အဃိန့ၣ် အိၣ်ဝဲဒၣ်အါမးအဃိန့ၣ် ခဲလၢာ်ခဲဆ့လၢအဝဲသ့ၣ်အဃိန့ၣ်နီၤ ကျိၣ်စ့ဟဲနုာ်လၢ ခိရံယါထံကီၢ်အဂီၢ်န့ၣ်မ့ၢ်ဒၣ် 39 ကဘီညါန့ၣ်လီၤနီၤ. တမ့ၢ်တၢ်စှၤဘၣ်နီၤ 39 billion ညါနီၤ 39 billion ညါန့ၣ်နီၤ မ့ၢ်ဝဲဒၣ်နီၤ ကျိၣ်စ့ဖးအါညါန့ၣ်လီၤနီၤ. ဒီးကဲနီၤ ဆူညါတခါကဒီး အဝဲန့ၣ် သၢခါတခါမုၢ်ကနီၤ လွံၢ်ခါတခါန့ၣ်နီၤ BTS fans န့ၣ်နီၤ အိၣ်ဝဲဒၣ်အါမးဒီးလၢအကိးလီၤသးလၢ ARMY နီၤ BTS ပှၤလၢအစံးဝဲဒၣ်သ့ၣ်တဖၣ်န့ၣ် အဝဲသ့ၣ်ကိးလီၤဝဲဒၣ်အသးလၢ ARMY ဒၣ်ဝဲ ဒီးတၢ်စံးဝဲဒၣ်လၢနီၤ BTS အ fans သ့ၣ်တဖၣ်နီၤ ARMY သ့ၣ်တဖၣ်အံၤန့ၣ် အိၣ်ဝဲဒၣ်ဂီၢ်မုၢ်ဂီၢ်ပၤ မ့ၢ်ဒုးအိၣ်ထီၣ်ဝဲဒၣ်သုးမုၢ်နံၤ ကန့ၢ်ဝဲဒၣ် သုးမုၢ်ဒိၣ်န့ၣ်နီၤ သၢဖုညါနီၤ တဲဒၣ် BTS အ fans န့ၣ် ကအိၣ်ဝဲဒၣ် 12, 13 ကကွဲၢ်ထဲန့ၣ်ညါလၢ online ဒၣ်ဝဲနီၤ တၢ်န့ၣ်တမ့ၢ်တၢ်စှၤဘၣ်နီၤ ဒီးတဲဝဲဒၣ်နီၤ မ့ၢ်ဒုးအိၣ်ထီၣ်ဒၣ်သုးမုၢ်လၢအအိၣ်ဝဲဒၣ်နီၤ တဖုန့ၣ် လွံၢ်ကလီၢ်တုၤဝဲဒၣ်လၢတကကွဲၢ်ထဲန့ၣ်န့ၣ်နီၤ ဒုးအိၣ်ထီၣ်ဝဲဒၣ်သုးမုၢ်ကန့ၢ်ဝဲဒၣ် 13 ဖုနီၤ တမ့ၢ်သၢဖုဘၣ်နီၤ 13 ဖုညါနီၤ အဃိန့ၣ် BTS ဒၣ်ဝဲ အ fans လၢအကိးလီၤသးလၢ ARMY ဒၣ်ဝဲန့ၣ်နီၤ မ့ၢ်ဒုးအိၣ်ထီၣ်ဘၣ်ဖုးဝဲဒၣ် သုးမုၢ်ဒိၣ်အနီၢ်ကီၢ်သပှၢ်တၢၢ်န့ၣ် ဒုးအိၣ်ထီၣ်ဝဲဒၣ်ကန့ၢ်ဝဲဒၣ် 13 ဖုညါန့ၣ်လီၤ. အဝဲန့ၣ်မ့ၢ်ဒၣ်နီၣ်ဂံၢ်လွံၢ်နီၤ ဒီးနီၣ်ဂံၢ်ယဲၢ်န့ၣ်နီၤ BTS န့ၣ်နီၤ ဘၣ်တၢ်ယၢၤထီၣ်ဝဲဒၣ်အမံၤလၢ online ပူၤနီၤ အါကတၢၢ်လီၤနီၤ လၢအဝဲန့ၣ်အနံၣ် 10 အတီၢ်ပူၤ အပူၤကွံာ်အနံၣ် 10 နီၤ စးထီၣ်ဒၣ်လၢ 2013 တုၤဝဲဒၣ်လၢ December 2022 ထဲန့ၣ်န့ၣ်နီၤ ပှၤယၢၤထီၣ်ဝဲဒၣ်အမံၤလၢ online ပူၤန့ၣ် အိၣ်ဝဲဒၣ်အဘျီန့ၣ် ခံကဘီညါနီၤ 2 billions နီၤ အဘျီခံကဘီညါနီၤ ဒီးနီၣ်ဂံၢ်ဃုန့ၣ် BTS အ fans သ့ၣ်တဖၣ်န့ၣ် အဝဲသ့ၣ်အဲၣ်ဝဲဒၣ် hashtag နီၤ ဒ်သိးလၢ Twitter ပူၤမ့ၢ်ဂ့ၤနီၤ အဝဲန့ၣ် Twitter ပူၤမ့ၢ်ဂ့ၤ လၢ Facebook ပူၤမ့ၢ်ဂ့ၤ လၢအဝဲန့ၣ် Instagram ပူၤမ့ၢ်ဂ့ၤနီၤ ပှၤယၢၤထီၣ်ဝဲဒၣ်အမံၤဒီးပှၤ tweet ဝဲဒၣ်အဝဲသ့ၣ်အဂ့ၢ်ကျိၤန့ၣ်နီၤ အိၣ်ဝဲဒၣ်အါမး ဒီး BTS အ fans သ့ၣ်တဖၣ်နီၤ အဝဲသ့ၣ်န့ၣ် စံးဝဲဒၣ် hashtag ဒ်အံၤသ့ၣ်တဖၣ်လၢ ကကိးထီၣ်ဝဲဒၣ်အဝဲသ့ၣ် ဒ်သိး BTS အမံၤမ့ၢ်ဂ့ၤနီၤ အဃိန့ၣ်လၢ Twitter ပူၤဒၣ်ဝဲန့ၣ်နီၤ hashtag ဒၣ်ဝဲန့ၣ် လၢအပူၤကွံာ်အနံၣ်ဆံတီၢ်ပူၤန့ၣ် အိၣ်ဝဲဒၣ် အဘျီန့ၣ် 379 ကွဲၢ်ညါ, ဒီးလၢ 2021 အပူၤန့ၣ် အါထီၣ်ဝဲဒၣ် 7% ညါစ့ၢ်ကီးနီၤ. စးထီၣ်ဝဲဒၣ်လၢအဝဲသ့ၣ်ပျၢ်လီၤဝဲဒၣ်တၢ်သးဝံၣ်လၢအခိၣ်တီမ့ၢ်ဒၣ် Butter နီၤ, အဝဲန့ၣ် နုာ်လီၤစ့ၢ်ကီးဒၣ်လၢ top 100 chart လၢအ 70 အတီၢ်ပူၤစ့ၢ်ကီးနီၤ. ဒီးအဝဲန့ၣ်နီၤ မ့ၢ်ဝဲဒၣ်နီၤ breaking ဝဲဒၣ် 23 years record နီၤ, လၢ 23 နံၣ်အတီၢ်ပူၤန့ၣ်နီၤ အဝဲတၢ်သးဝံၣ်တဝဲန့ၣ်နီၤ နုာ်လီၤဘၣ်ဝဲဒၣ်လၢ top 100 chart လၢအ 70 အတီၢ်ပူၤ စံးတၢ်န့ၣ် အယံၤကတၢၢ်လီၤနီၤ. ဒီးအဝဲန့ၣ်မ့ၢ်ဒၣ်တၢ်သးဝံၣ်လၢအမ့ၢ်ဒၣ် Butter တဝဲန့ၣ်နီၤ အဝဲသ့ၣ်အစ့နုာ်လီၤဝဲ sorry ပှၤ comment န့ၣ် အိၣ်ဝဲဒၣ် 9 ကွဲၢ်စ့ၢ်ကီးညါလၢ YouTube ပူၤတဝဲနီၤ, မ့ၢ်ဝဲဒၣ်တၢ်သးဝံၣ်လၢပှၤ comment ဝဲဒၣ်အါကတၢၢ်န့ၣ်လီၤ. ဒီးဃုခါတခါန့ၣ်နီၤ BTS ဒၣ်ဝဲန့ၣ် အဝဲသ့ၣ်နီၤ အစိကမီၤလၢအဒိၣ်စိဝဲဒၣ်လၢအဝဲန့ၣ် ပှၤသးစၢ်သ့ၣ်ဒီးပှၤဒိကနၣ်တၢ်သးဝံၣ်သ့ၣ်အဖီခိၣ်န့ၣ် အိၣ်ဝဲဒၣ် 92% ညါန့ၣ်လီၤနီၤ. ဒီးန့ၣ်နီၤ တဲဝဲဒၣ်လၢအဝဲသ့ၣ်အ follower လၢအကွဲးဝဲဒၣ်အဂ့ၢ်အကျိၤန့ၣ် အိၣ်ဝဲဒၣ်လၢ 48 ကွဲၢ်ထဲန့ၣ်ညါနီၤ. အဃိန့ၣ်လၢ Twitter ပူၤမ့ၢ်ဂ့ၤ Instagram ပူၤမ့ၢ်ဂ့ၤန့ၣ်နီၤ ပှၤ follow အဝဲသ့ၣ်ဒီး ပှၤစဲးပှၤလူၤဝဲဒၣ်အဝဲသ့ၣ်န့ၣ်နီၤ မ့ၢ်ဝဲဒၣ်အါကတၢၢ်န့ၣ်လီၤနီၤ. ဒီး ကဲ နွံထံၣ်တထံၣ်န့ၣ်နီၤ BTS အ fans သ့ၣ်တဖၣ်န့ၣ် အဝဲသ့ၣ်ပှ့ၤစ့ၢ်ကီးဝဲဒၣ်နီၤ share လၢ company လၢအပၢဆှၢဝဲဒၣ်နီၤ BTS ဝဲအပူၤစ့ၢ်ကီးန့ၣ်လီၤနီၤ. အဃိသတးန့ၣ်နီၤ ကဲနီၤ ဒ်သိး company ဖးဒိၣ်ကန့ၣ်သ့ၣ် အဝဲသ့ၣ်ဆါလီၤဒၣ် share မ့ၢ်ဧါနီၤ. အဃိန့ၣ် BTS အ fans သ့ၣ်တဖၣ်န့ၣ် အဝဲသ့ၣ်ပှ့ၤစ့ၢ်ကီးဝဲဒၣ်နီၤ ပှ့ၤစ့ၢ်ကီးဝဲဒၣ် share လၢ BTS အဝဲန့ၣ် company မိၢ်ပှၢ်ခိၣ်သ့ၣ်အပူၤန့ၣ်လီၤနီၤ. ဒီး ကဲနီၤ အဝဲန့ၣ် ခွံထံၣ်တထံၣ်နီၤ ခွံထံၣ်တထံၣ်န့ၣ် လၢ 2022 တဝဲန့ၣ်နီၤ BTS တဝဲန့ၣ် နုာ်လီၤဘၣ်ဝဲဒၣ်လၢ 25 Guinness World Record တဝဲနီၤ လၢဟီၣ်ခိၣ်ဒီဘ့ၣ် record လၢဘၣ်တၢ်ပာ်ပနီၣ်ဝဲဒၣ်တၢ်သးဝံၣ်နီၤ လၢ ပှၤကွၢ်အီၤအါကတၢၢ် ပှၤ stream အီၤအါကတၢၢ် ပှၤ share လၢ TikTok ပူၤမ့ၢ်ဂ့ၤ Twitter ပူၤမ့ၢ်ဂ့ၤ လၢ Spotify မ့ၢ် Instagram မ့ၢ်ဂ့ၤနီၤ အပူၤအါကတၢၢ်န့ၣ်နီၤ အဝဲသ့ၣ်နုာ်လီၤဝဲဒၣ်စ့ၢ်ကီးန့ၣ်လီၤ. အဝဲသ့ၣ် record နုာ်လီၤဝဲဒၣ် ဒီးဖဲအံၤန့ၣ် ယပျးန့ၢ်ဝဲဒၣ်သု အဝဲသ့ၣ်အတၢ်သးဝံၣ်လၢပှၤကနၣ်နီၤ အါဝဲဒၣ်တနီၤနီၤ အါကတၢၢ်မ့ၢ်နီၤ track list နီၤ လၢပှၤကနၣ်အါကတၢၢ်နီၤ တၢန့ၣ် Butter နီၤ ခံန့ၣ် Dynamite သၢန့ၣ် DNA လွံၢ်န့ၣ် Idol ယဲၢ်န့ၣ် Boy with Luv နီၤ LUV နီၤ six န့ၣ် Mic Drop seven န့ၣ် Fake Love eight န့ၣ် Blood, Sweat and Tears nine န့ၣ် Fire 10 န့ၣ် Dope 11 န့ၣ် Save Me 12 န့ၣ် Not Today 13 န့ၣ် Spring Day 14 န့ၣ် Boy in Luv 15 န့ၣ် On နီၤ. အဃိသတးန့ၣ် အဝဲန့ၣ်မ့ၢ်ဒၣ် track list နီၤ လၢပှၤဒိကနၣ်အါကတၢၢ်အဃိန့ၣ် သုမ့ၢ်အဲၣ်ဒိးကနၣ်စ့ၢ်ကီးန့ၣ် သုလဲၤနုာ်ဝဲဒၣ်လၢ YouTube ပူၤဒီးသုကွဲးလီၤဝဲဒၣ်နီၤ BTS track list န့ၣ် အဝဲကဟဲဖျါထီၣ်ဒီး သုဒိကနၣ်စ့ၢ်ကီးအဝဲသ့ၣ်တၢ်သးဝံၣ်နီၤ. ဒီးတၢ်သးဝံၣ်သ့ၣ်တဖၣ်န့ၣ် ပှၤစဲးဘၣ်မနုၤဃိလဲၣ်နီၤ အဝဲသ့ၣ်သးဝံၣ်ဝဲန့ၣ် သးဝံၣ်ဃုာ်ဝဲဒၣ် ခိရံယါကျိာ်ဒီးကလၤဝါကျိာ်နီၤ. အဃိသတးန့ၣ် ပှၤနၢ်ပၢၢ်ဝဲဒၣ်နီၤ ဒ်သိးပှၤတနၢ်ပၢၢ်ဝဲဒၣ် ခိရံယါကျိာ်နာ်က့သ့ၣ်ဒိကနၣ်သ့ ဒီးတၢ်သးဝံၣ်သ့ၣ်တဖၣ်န့ၣ် catchy နီၤ စံးတၢ်န့ၣ် နကနၣ်န့ၣ်မုာ်ဘၣ် လၢတၢ်န့ၣ်အဃိန့ၣ် ပှၤကနၣ်ဝဲဒၣ်အဝဲသ့ၣ်အတၢ်သးဝံၣ်အါဒိၣ်မးန့ၣ်လီၤ. ဒီးတဆံန့ၣ် BTS fans make donation in the name of the band နီၤ အဝဲ BTS အ fans သ့ၣ်တဖၣ်န့ၣ် အဝဲသ့ၣ်ဟ့ၣ်မၤဘူၣ်ဝဲဒၣ်တၢ်လၢ BTS အမံၤအဃိနီၤ အဝဲသ့ၣ်ဟ့ၣ်မၤဘူၣ်ဝဲဒၣ်တၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. လၢ June 2020 ဖဲန့ၣ်န့ၣ် BTS ဒၣ်ဝဲနီၤ လၢအမ့ၢ်ဝဲဒၣ် Big Hit Entertainment ဒၣ်ဝဲန့ၣ် မၤဘူၣ်လီၤဝဲဒၣ်စ့တကကွဲၢ်ဒၣ်ဝဲ လၢ BLM လၢအမဲရကၤပူၤစ့ၢ်ကီး, ဒီးဖဲန့ၣ်န့ၣ် လၢ 24 နၣ်ရံၣ်အတီၢ်ပူၤဒၣ်ဝဲန့ၣ် BTS အ fans သ့ၣ်တဖၣ်လၢအိၣ်လၢအမဲရကၤပူၤန့ၣ်နီၤ match ဝဲဒၣ် donation နီၤ စံးတၢ်န့ၣ် ပှၤမ့ၢ်မၤဘူၣ်တဘါန့ၣ် အဝဲမၤဘူၣ်တဘါ ပှၤမ့ၢ်မၤဘူၣ်ခံဘါ မၤဘူၣ်ဝဲဒၣ်ခံဘါ ကန့ၣ်န့ၣ် ထီၣ်ဘးဝဲဒၣ်လၢတကကွဲၢ်နီၤ တကကွဲၢ် 26,531 dollar ညါနီၤ, န့ၣ် donors နီၤ, ပှၤလၢမၤဘူၣ်တၢ်ခဲလၢာ်န့ၣ် 35,609 ဂၤနီၤ, လၢအမ့ၢ်ဒၣ် BTS fans သ့ၣ်တဖၣ်နီၤ. ဘၣ်ဆၣ်ဒီးနီၤ BTS န့ၣ်နီၤ အဝဲသ့ၣ် တဲဒိၣ်တဲသွါလီၤဝဲဒၣ် ဘၣ်ဃးဝဲဒၣ်လၢတၢ်မၤဘူၣ်မၤတီၤသ့ၣ်တဖၣ်အံၤအဂ့ၢ်အကျိၤဘၣ်. ဒီးလၢ 2022 စ့ၢ်ကီးန့ၣ်နီၤ V's fan နီၤ, လၢ BTS လၢအမံၤလၢ V's မုၢ်ကဲတဂၤအဝဲ fans န့ၣ်နီၤ မၤဘူၣ်လီၤစ့ၢ်ကီးဒၣ်စ့န့ၣ်နီၤ သမၢနွံပီၢ်လၢ South Korea ခီဖျိလၢအဝဲန့ၣ် ထံဒိၣ်ခိၣ်ယွၤဖဲန့ၣ် အဝဲမၤစၢၤဝဲဒၣ်နီၤ, sorry 170,000 နီၤ, တမ့ၢ်သမၢနွံပီၢ် 170,000, ဒီး donation လၢအပူၤကွံာ်တနံၣ်ဒၣ်ဝဲနီၤ လၢ Indonesia အဝဲန့ၣ် ပှၤထူဝဲဒၣ်ဖျၢၣ်ထူ stadium လီၤပှီၢ်နီၤ, ဟံၣ်ဖိဃီဖိသ့ၣ်တဖၣ် ဘၣ်သံဘၣ်ပှၢ်အဂီၢ်န့ၣ် BTS donate စ့ၢ်ကီးဝဲဒၣ်နီၤ 30,000 စ့ၢ်ကီးလၢဖဲန့ၣ်, 30,000 စ့ၢ်ကီးနီၤ လၢဖဲန့ၣ်နီၤ လၢ Indonesia ဖဲန့ၣ်နီၤ. အဃိန့ၣ်နီၤ အဝဲန့ၣ်မ့ၢ်ဒၣ် BTS အဂ့ၢ်အကျိၤ, ဒီးလၢတနံၤညါအံၤစ့ၢ်ကီး 2023 ပူၤစ့ၢ်ကီးန့ၣ်နီၤ BTS အ member အကျါလၢအမ့ၢ်ဒၣ် Jungkook စ့ၢ်ကီးန့ၣ် အဝဲသးဝံၣ်စ့ၢ်ကီးဝဲဒၣ်တၢ်လၢ Qatar World Cup ဖဲန့ၣ်ဒၣ်ဝဲ လၢအမ့ၢ်ဒၣ် Dreamers နီၤ, ဒီးတၢ်သးဝံၣ် Dreamers ဝဲအံၤန့ၣ်နီၤ နုာ်လီၤစ့ၢ်ကီးဝဲဒၣ်လၢ World Cup တၢ်သးဝံၣ်ခဲလၢာ်ခဲဆ့လၢအဂ့ၤကတၢၢ်အကျါနီၤ နီၣ်ဂံၢ် 5 နီၤ နုာ်လီၤဘၣ်ဝဲဒၣ်လၢတၢ်သးဝံၣ် လၢပှၤပာ်ပနီၣ်ဝဲဒၣ်အဂ့ၤကတၢၢ်အကျါန့ၣ် အိၣ်ဝဲဒၣ်လၢနီၣ်ဂံၢ် 5 စ့ၢ်ကီးန့ၣ်လီၤနီၤ. အဝဲအံၤန့ၣ် ဖဲ Jisoo ဒၣ်ဝဲသးဝံၣ်တၢ်လၢ World Cup stage ဖီခိၣ်န့ၣ်လီၤနီၤ. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ် BTS လၢ South Korea ထံကီၢ်န့ၣ်လီၤနီၤ. ဒီပုၢ်ဝဲၢ်သ့ၣ်တဖၣ် South Korea ထံကီၢ်အိၣ်ဖဲလဲၣ် သုမ့ၢ်တသ့ၣ်ညါအီၤဒ်န့ၣ် သုကွၢ်လၢဖဲအံၤနီၤ လၢဟီၣ်ခိၣ်ဂီၤပူၤန့ၣ်နီၤ အဝဲန့ၣ် ကလံၤထံး Korea ဒၣ်ဝဲနီၤ အိၣ်ဝဲဒၣ်လၢမုၢ်ထီၣ် Asia ဒၣ်ဝဲ အိၣ်ဘူးဝဲဒၣ်လၢ Japan အထံကီၢ် ဒီးအိၣ်ဝဲဒၣ်လၢကလံၤစိ Korea ဒၣ်ဝဲအဖီလာ်တစဲးဖိန့ၣ်လီၤနီၤ. အဝဲန့ၣ်ဒီး ပမ့မ့ၢ်ဒၣ် Korea တၢ်ဆဲးတၢ်လၤဒ်နီၤ ပဝဲသ့ၣ်တဖၣ်ဒ်အါတက့ၢ်ပသ့ၣ်ညါလီၤ. ဘၣ်မနုၤဃိလဲၣ် we love Korea drama မ့ၢ်ဧါနီၤ. ပဒိၣ်ထီၣ်န့ၣ်လၢ ပအိၣ်ယဲၢ်တီၤဃုတီၤခါန့ၣ် ပလဲၤကွၢ်ညါ Korea drama န့ၣ် ပသဝီဒီဖျၢၣ်မး ပှၤတၢ်ဂီၤမူအိၣ်န့ၣ်တဂၤခံဂၤလီၤနီၤ. ပလဲၤစံၣ်ကွၢ်လၢပှၤဖုဒါကဆူၣ်ဧါနီၤ ဘၣ်ဒိဆဲနာ်က့ ပှၤလဲၤကွၢ် Korea drama လီၤနၤ. ဟဲက့ၤအီၤန့ၣ် ဆိကမိၣ်အီၤန့ၣ် မံတန့ၢ်ဘၣ် ခဲမုၢ်ဆ့ၣ်န့ၣ်နီၤ ဃုနၣ်ရံၣ်ကဘၣ်ဆံးဧါလဲၣ် မ့ၣ်အူကဟဲဆံးဧါလဲၣ်နီၤ ကလဲၤစံၣ်ကွၢ်လၢ Korea drama လီၤနီၤ. အဝဲန့ၣ် ပပျုၢ်စ့ၢ်ကီးလၢ Korea drama နီၤ. အဃိန့ၣ်နီၤ အဝဲန့ၣ် Korea ထံကီၢ်နီၤ မ့ၢ်စ့ၢ်ကီးထံကီၢ်တဘ့ၣ်လၢအလဲၤထီၣ်လဲၤထီဒီးအဃံလၤစ့ၢ်ကီးဝဲဒၣ်နီၤ. Korea ထံကီၢ်ဝဲအံၤလၢပှဲၤစ့ၢ်ကီးဝဲဒၣ်လၢအဝဲန့ၣ် တၢ်စံၣ်စိၤနုာ်နီၤ တၢ်ဆဲးတၢ်လၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးနီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ စူးပာ်ဝဲဒၣ်သုကျိၣ်သုစ့နီၤ လဲၤဟးလိာ်ကွဲလၢ Korea ထံကီၢ်န့ၣ်နီၤ. Korea drama န့ၣ် မ့ၢ်စ့ၢ်ကီးဒၣ် drama လၢအမံၤဒိၣ်ဝဲဒၣ်ဒိၣ်မးနီၤ. ဒီးခဲအံၤန့ၣ် ယကွၢ်ဝဲဒၣ် Korea drama တခွံၣ်မးနီၤ လၢအကိးဝဲဒၣ်လၢအဝဲန့ၣ် Vengeance of the Bride နီၤ တလါမုၢ်ပိာ်မုၣ်အတၢ်မၤကၣ်နီၤ အတၢ်ဟ့ၣ်ကၣ်နီၤ. အဝဲန့ၣ် ယကွၢ်ဝဲဒၣ် Korea စလါသွဲတခါအံၤနီၤ အဝဲန့ၣ် ဟးထီၣ်လၢ 2021 လံဘၣ်ဆၣ်ဒီး ယကွၢ်ခဲအံၤလီၤနီၤ ဂ့ၤဝဲဒၣ်ဒိၣ်မးနီၤ. ဒီးမုၢ်ကၢၢ်န့ၣ် ပတဲဒၣ် BTS အဖွဲ့န့ၣ် အဝဲသ့ၣ် အတၢ်ဟ့ၣ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးနီၤ ဒ်သိး gift သ့ၣ်တဖၣ်လၢအဆါဝဲဒၣ်နီၤ အိၣ်စ့ၢ်ကီးဝဲဒၣ်အါမးနီၤ. BTS fans သ့ၣ်တဖၣ်နီၤ အဝဲသ့ၣ်ပှ့ၤန့ၢ်လိာ်သးတၢ်ဟ့ၣ်သ့ၣ်တဖၣ်နီၤ အံၤအိၣ်ဒီဒူၣ်နီၤ ကလုာ်ကလုာ်သ့ၣ်တဖၣ်နီၤ K-pop Army နီၤ trendy gift for BTS fans နီၤ BTS fans သ့ၣ်တဖၣ်အဂီၢ်နီၤ တၢ်ဟ့ၣ်လၢ ပှၤဟ့ၣ်ဝဲဒၣ်အါကတၢၢ်သ့ၣ်တဖၣ်. ကဲ K-pop အကျါမံၤဒိၣ်လၢအဂၤတဖုလၢအါတက့ၢ်ပသ့ၣ်ညါန့ၣ်မ့ၢ်မနုၤလဲၣ် Blackpink မ့ၢ်ဧါနီၤ Blackpink အဖွဲ့စ့ၢ်ကီးန့ၣ် အမံၤဒိၣ်ဝဲဒၣ်စ့ၢ်ကီးနီၤ. အဃိသတးန့ၣ် မ့မ့ၢ်ဒၣ် BTS ဟီဒ်န့ၣ် အပိာ်ခွါနွံဂၤနီၤ မ့မ့ၢ် Blackpink ဟီဒ်န့ၣ် မ့ၢ်ဝဲဒၣ်အပိာ်မုၣ်လွံၢ်ဂၤန့ၣ်လီၤနီၤ. အဃိန့ၣ် ဘၣ်သ့ၣ်သ့ၣ်ခါဆူညါတနံၤအံၤဒ်န့ၣ် ပကတဲဘၣ်ဃးဝဲဒၣ်လၢ Blackpink အဂ့ၢ်အယဲနီၤ. တနံၤအံၤဒ်န့ၣ်နီၤ ပတဲဘၣ်စၢၤဝဲဒၣ်လၢအဝဲန့ၣ် BTS အဂ့ၢ် ဒီး ခါဆူညါတခါန့ၣ် ကတဲဘၣ်ဃးဝဲဒၣ်လၢပှၤလူၤဖီၣ်တၢ်အါထီၣ်ဝဲဒၣ်လၢမဲဆီးဖဲန့ၣ်အဂ့ၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ် သုမ့ၢ်တမံဒံးဘၣ်ဒီး သုမ့ၢ်ထံၣ်န့ၢ်သးဒီး အိၣ်ခိးဒိကနၣ်ဝဲဒၣ်ဆူညါတခါနီၤ အဲၣ်ဒိးဒုးသ့ၣ်ညါသုဒ်န့ၣ်. Hello. Hi, Flame X Gaming, Suga, RV, Suga, RM, Jimmy, Jin, J-Hope, Jikook. This is BTS fan for sure, no? 'Cause I don't know all their names. Leader RM, okay. Suga is your favorite, I see. Okay, that's cool. Next life, I will born in Korea and I will be the cutest BTS. Okay, next life ဒုး တၢ်န့ၣ်ဒုးဘၣ်မၤနီၣ်နၤတခါခါယဲနီၤ, ဘၣ်ပဲသူနခံတပဲာ်ယဲနီၤ, နမ့ၢ်ဟဲလီၤန့ၣ် ကွၢ်နီၣ်ကဖျါဒံးဧါမ့ၢ်နီၤ. Hello, hello. Okay, this is about BTS နီၤ. အဃိန့ၣ် ဒီပုၢ်ဝဲၢ် request နီၤ, ယဆိကမိၣ်လၢနကမံသူၣ်မံသးဝဲဒၣ် လၢယတဲပၠးဝဲဒၣ်သု BTS အဂ့ၢ်ဝဲအံၤန့ၣ်လီၤနီၤ. အဂၤလၢအရ့ဒိၣ်လၢ interesting န့ၣ် အိၣ်ဒံးဝဲဒၣ်အါမးဒံးနီၤ, ဘၣ်ဆၣ်ဒီးပကတဲပာ်စၢၤဝဲဒၣ်ပှဲၤပှဲၤအံၤနီၤ, ဘၣ်မနုၤဃိ ပမ့ၢ်တဲဒီနၤဒံး ကနၣ်ဒံးတလၢာ်စ့ၢ်ကီးဘၣ်မ့ၢ်ဧါနီၤ. အဃိန့ၣ် တၢ်ဘျုးဒိၣ်မး သုကဟ့ၣ်ယၤ thumbs up ကွဲးလီၤ comment ဒီးသုက subscribe စ့ၢ်ကီးဝဲဒၣ်လၢ The Karen Post YouTube channel ဒီး follow စ့ၢ်ကီးဒၣ် The Karen Post page န့ၣ်တက့ၢ်နီၤ. နၤလၢအဂ့ၤဒီပုၢ်ဝဲၢ် ခိးဒိကနၣ်ဝဲဒၣ် live streaming ဆူညါတခါန့ၣ်တက့ၢ်.